ဒီပုၢ်ဝဲၢ်လၢအိၣ်ဘူးအိၣ်တံၢ်ဝဲဒၣ်ဖဲယအိၣ်တခွံၣ်တခီၣ်လၢယအိၣ်ဝဲဒၣ် BC Langley မ့ၢ်ဂ့ၤ Surrey မ့ၢ်ဂ့ၤ Chilliwack မ့ၢ်ဂ့ၤနီၤ, တၢ်လီၢ်သ့ၣ်တဖၣ်လၢပအိၣ်ဘူးဝဲဒၣ်ဖဲမး ဘၣ်ဃးလၢကီၢ် Turkey ဟီၣ်ခိၣ်ဟူးန့ၣ် အဝဲသ့ၣ်လိၣ်ဝဲဒၣ်တၢ်မၤစၢၤနီၤ. ဟီၣ်ခိၣ်ဒီတဖျၢၣ်န့ၣ် ခီပညီပပာ်ဖှိၣ်ပသးဒီးပမၤစၢၤဒ်သိးလၢ donation လၢဖဲတၢ်သ့အိၣ်ဒီးပှၤန့ၣ် သုတၢ်ကူတၢ်ကၤလၢအတကၤလၢၤဘၣ်နီၤ, တၢ်အီၣ်တၢ်အီဃ့တၢ်အီၣ်ဃးလၢတ expire ဒံးဘၣ်, တလိၣ်အီၣ်သ့ၣ်တဖၣ်န့ၣ်နီၤ, မ့ၢ်အိၣ်န့ၣ်နီၤ ဖုနုာ်လီၤလၢတဲပူၤလၢဖၣ်ပူၤလီၤဆဲးကျိးယၤ, ဘၣ်ဒ်န့ၣ် အဝဲဒၣ်ယမ့ၢ်ဘၣ်လဲၤဟံးမ့ၢ်သ့ဒီးယကလဲၤဟံး, အဝဲသ့ၣ်အိၣ်ဝဲဒၣ်ဒီးပှၤဟဲဟံးဝဲဒၣ်တၢ်ဘိ သၢသီတဘျီသၢသီတဘျီဒီး လဲၤဆှၢလီၤဝဲဒၣ်ဆူကီၢ် Turkey ခံလၢပှၤဘၣ်ကွၢ်ဆၢၣ်မဲာ်ဒၣ်န့ၣ်လီၤနီၤ. ပှၤသံဝဲဒၣ်န့ၣ်ခံကလးဘျဲၣ်လံအဃိန့ၣ် ပှၤဘၣ်ဒိန့ၣ် ဘူၣ်ထီၣ်ဘးလၢအကလီၢ်လံ. အဃိသတးန့ၣ်နီၤ အဝဲဒၣ်လိၣ်ဘၣ်ဝဲဒၣ်တၢ်မၤစၢၤနီၢ်နီၢ်လီၤနီၤ. တဃ့လၢကျိၣ်လၢစ့ဘၣ်, လၢသုတၢ်ကူတၢ်ကၤလၢသုတကၤလၢၤဘၣ် ခီၣ်မုၢ်ခီၣ်ဖံး တၢ်အီၣ်ဃ့တၢ်အီၣ်ဃးလၢသုမ့ၢ်တအီၣ်လၢၤဘၣ်သ့ၣ်တဖၣ်န့ၣ်နီၤ အဝဲဒၣ်န့ၣ်န့ၣ် ဘိၣ်ထီၣ်အီၤနီၤ ဆဲးကျိးယၤ, ယလဲၤဟံးမ့ၢ်သ့ယကလဲၤဟံး, ယလဲၤဟံးမ့ၢ်တသ့ဘၣ်ဒ်န့ၣ် အဝဲဒၣ်ယကတဲကျၢၤဝဲဒၣ်ပှၤလၢဟးထၢဝဲဒၣ်တၢ်ဘိၣ်ဒီးဆှၢလီၤဝဲဒၣ်ဆူ